ပုၢ်ဝဲၢ်သရၣ်သမါ မုၢ်ဖးတံၢ် ပုၢ်ဝဲၢ် လီကၠီ ကိးနီၢ်ဂၤဒဲး, ကဲ တနံၤ ယကမၤဝဲဒၣ် video file ဖိတကဲးနီၤ, ဘၣ်မနုၤလဲၣ် ယသကိးတဖၣ်အဝဲသ့ၣ်သံကွၢ်ယၤဘၣ်ဃးလီၤတၢ် ဘုၣ်အီၣ်ထီၣ်နီၤ, တၢ်ဘုၣ်အီၣ်ထီၣ်န့ၣ် ဘၣ်ဘုၣ်ယဲလဲၣ်နီၤ, ဒ်သိးကဒိၣ်န့ၣ် ညီညီလီၤ ဒီပုၢ်ဝဲၢ်, သုမ့ၢ်နၢ်ပၢၢ် အနံၤနီၤ, အနံၤအတၢ်လဲၤကျဲနီၤ, တခါတခါတခါန့ၣ် ညီညီလီၤ နာ်က့ဘၣ်ဒုးအီၣ်အဆၣ်ဘၣ်ဘၣ်န့ၣ်, ဘၣ်မနုၤလဲၣ် ယကီၢ်အံၤထီၣ် ဟ့ၣ်အီၣ်ဝဲအဆၣ်န့ၣ်, ဟ့ၣ်အီၣ်ဝဲလၢအကံလိနီၤ, အကံလိဖဲ အကံလိမ့ၢ်ပှဲၤထဲန့ၣ် ဘၣ်ဟ့ၣ်အီၣ်အဆၣ်ထဲန့ၣ်, အကံလိမ့ၢ်ထီၣ်ထဲန့ၣ် ဘၣ်ဟ့ၣ်အီၣ်ဆၣ်ထဲန့ၣ်, နာ်က့ဒီးအကံလိမ့ၢ်ဆဲးဒီး သုဟ့ၣ်အီၣ်အဆၣ်မ့ၢ်ဒိၣ်ဒီး အကံလိဒိၣ်ဒုး အဆၣ်အကံလိဒိၣ်ဒုး သုထီၣ်တဒိၣ်ဘၣ်နီၤ, ဘၣ်မနုၤလဲၣ် ယသကိးတဖၣ်သံကွၢ်ယၤအါဂၤအဃိန့ၣ် ယကဘၣ်မၤဝဲဒၣ် video ဖိတကဲးနီၤ, ဒီးယသကိးတဲန့ၣ် ဘၣ်မနုၤလဲၣ် တၢ်ဘုၣ်ထီၣ်ဝဲတဒိၣ်ဘၣ် ဒီးယတဲန့ၣ်ဒီးသ့ၣ်ညါလၢ နဟ့ၣ်အီၣ်အဆၣ်ကမၣ်ဂၤ ယတဲန့ၣ်, တၢ်ထီၣ်လၢနမ့ၢ်ဟ့ၣ်အီၣ်အဆၣ်ကမၣ်ဒီး ဒိၣ်န့ၢ်ဘၣ်နီၤ, ဒီးကၠီတဂၤနီၤ အဝဲတဲန့ၣ် အဝဲလဲၤပှ့ၤထီၣ်ဝဲအိၣ်အကံလိ 10 နီၤထီၣ်ဒီး အကံလိဒီး 10 ဒီး အဝဲဟဲက့ၤ ဘုၣ်ဝဲသးက့ၤဘုၣ်ဝဲ ထီၣ်ဒီးဒုးဒီးမ့ၢ်လၢဒိၣ်ဒီး တဘျီဆဲးလီၤတစဲး တဘျီဆဲးလီၤတစဲး, ပှ့ၤအကံလိ 10 န့ၣ်ဒီး အိၣ်လၢဒဲက့ၤ 5 ကံလိလီၤ, အဝဲထီၣ်ဝဲဘုၣ် မ့ၢ်လၢကံလိအါလီၤ ဝဲထီၣ်မ့ၢ်လၢကံလိဆဲးလီၤ, ဒီးယသကိးတဲန့ၣ် အီၤတဂၤတဲန့ၣ် တၢ်ထီၣ်တၢ်ဘုၣ်ဝဲ တဒိၣ်နီၢ်စုနီၢ်ဃီဒီး တၢ်ဘုၣ်ထီၣ်ခံဒု တၢ်ဘုၣ်ဝဲအိၣ် 5 လါ 6 လါ 7 လါ 8 လါန့ၣ် တၢ်ဒိသံဝဲန့ၣ်ဒီး တဒု 15 ကံလိန့ၣ် လၢကဆံခံဒုဒီး ကံလိ 30 နီၢ် မ့မ့ၢ်ဒ်န့ၣ်ထီၣ်ဒီး ဟ့ၣ်အီၣ်အဆၣ်ဝဲဘၣ်ဒီး နဘၣ်ဆဲးန့ၣ် နဘၣ်ဟ့ၣ်အီၣ်ကသံၣ်ထီၣ်ကလဲာ်နီၤ, ဘၣ်မနုၤဝဲတအိၣ်ဒီးကသံၣ်ထီၣ်ကလဲာ် အသ့ၣ်နာ်က့ဒ်သိး အသ့ၣ်ကဒိၣ်ဒီး မ့ၢ်အီၣ်ထီၣ်ကလဲာ် မ့ၢ်အီၣ် မ့ၢ်အိၣ်လၢဟုသုဝဲနာ်က့လၢဒိၣ်ဃံနီၤ, ဒီပုၢ်ဝဲၢ် အရ့ဒိၣ်ကတၢၢ်လီၤနီၤ, တၢ်ထီၣ်ဘုၣ်ထီၣ်တဘၣ်နီၤ, မ့မ့ၢ်ဘၣ်ဒီး ဘၣ်ဆါအီၤနာ်က့ နဆါဘၣ်နထီၣ်န့ၢ်ဘၣ်နီၤ, န့ၣ် ဒ်သိးယနၢ်ပၢၢ်အသိးဒီး ယကတဲပၠးသုဘၣ်ဃးဒီး တၢ်ဒုးအီၣ်ထီၣ်အဆၣ်နီၤ, တစဲးတမှဲး လၢအတၢ်လဲၤကျဲထီၣ်ဝဲဒၣ် ကးတလၢထီၣ်ဖိဒီး တုၤလၢဆါသ့န့ၣ်နီၤ, တုၤလၢထီၣ်မိၢ်ဒၢ တုၤလၢထီၣ်အိၣ်ဖျဲၣ်ဒီး အဆၣ်နီၤ, ယကတဲပၠးသု ဒ်ယနၢ်ပၢၢ်ဒီး ဒ်ယဟ့ၣ်အီၣ်ဘၣ်အသိးန့ၣ်နီၤ, ဘၣ်မနုၤလဲၣ် ယဘုၣ်ထီၣ်ဒီး ကးတလၢယသ့ၣ်ညါ ယဘုၣ်လီၤထီၣ်န့ၣ် ကအိၣ်ဂီၤအံၤ 4 နံၣ် 5 နံၣ်ဂီၤလံဂၤနီၤ, ဟးယံာ်ဂီၤလံ, နာ်က့ယထီၣ်ဒိၣ်အါဒုဂီၤနာ်က့ဒီး အိၣ်ယ ဘၣ်မနုၤလဲၣ် ယဆါဝံၤလၢာ်လံအဃိန့ၣ်နီၤ, ကဲလၢ ယဘုၣ်ဒီးက့ၤလၢအသီအသီအဃိန့ၣ် ယကတဲပၠးသုနီၤ ဘၣ်ဃးဒီးတၢ် ဟ့ၣ်အီၣ်ထီၣ်ဆၣ် အဂ့ၢ်အကျိၤနီၤ, သုတပတီၢ်လၢကဘၣ်ဒုးအီၣ်အဆၣ်နီၤ, ထီၣ်ဖိန့ၣ် ထီၣ်ဖိန့ၣ်မ့ၢ်ပှဲၤဒီးအီၣ်ဃါနုာ်နီၤ, ဃါနုာ်သ့န့ၣ် ပကဘၣ်ဒုးအီၣ်အဆၣ်နီၤ, တၢ်သ့ၣ်နီၣ်နီၣ်ဂံၢ်တၢန့ၣ် ဆၣ်တခါ ဆၣ်တခါဝံၤန့ၣ် တၢဝးယဲၢ်နီၤ, နီၣ်ဂံၢ်တၢဝးယဲၢ်, ဒီးယဲယထီၣ်န့ၣ် ယဟ့ၣ်အီၣ် အယံၤဟီၣ်ဂၤမ့ၢ် အမျိုးအစားဂၤထီၣ်န့ၣ် ထီၣ်ဆၣ်န့ၣ်အိၣ်တဘျုးအမျိုးအစားယဲနီၤ, အယံၤဟီၣ်န့ၣ်အိၣ်တဘျုးတကလုာ်န့ၣ်, ယဟ့ၣ်အီၣ် ကးတလၢယသ့ၣ်ယဘုၣ်လီၤထီၣ်န့ၣ် ယဟ့ၣ်အီၣ်ဒီး အမျိုးအစားခါလီၤနီၤ, SPM နီၤ, SPM န့ၣ် ယဟ့ၣ်အီၣ်ဆၣ်တခါလီၤ, ကးတလၢယသ့ၣ်ညါယဘုၣ်ထီၣ်နီၤ, ယဟ့ၣ်အီၣ်ကၠီအဆၣ်လၢအဂၤ နာ်က့ ကွၢ်လၢပှၤတနီၤနီၤလၢကၠဲးဘၣ်အဆၣ်လၢအဂၤဒီး ဟ့ၣ်အီၣ်သ့လီၤနီၤ, ဘၣ်မနုၤထီၣ်န့ၣ် ဟ့ၣ်အီၣ်အဆၣ်ခါ ယလၢ အမျိုးအစား အဆၣ်မျိုးအစားခါန့ၣ်နီၤ ဘၣ်ဟ့ၣ်အီၣ်ခါလီၤနီၤ, မ့မ့ၢ်အထီၣ် အဟုဃုတမုာ်ဘၣ်နီၤ, ထီၣ်ဖိန့ၣ် အအံၣ်လူသ့, ညါယမၤဝံၤ ယထီၣ် ကးတလၢအမိၢ်ပှၢ်ဒီးတုၤလီၤလၢအဖိဒီး ဟ့ၣ်အီၣ်အမျိုးအစားဒီး SPM ဒီး အဝံထီၣ်ဃါနုာ်နီၤ, ထီၣ်ဃါနုာ် ဃါမိၢ်နုာ်န့ၣ် ဘၣ်ဟ့ၣ်အီၣ် တၢဝးယဲၢ် တၢဝးယဲၢ်ဝံၤ ကဲလၢအဟးနီၤနီၤ, ဖးဒီးလၢနုာ်ခံဒံးနီၤ, အဆၣ် နီၢ်ဘၣ်တၢနီၤ, နီၢ်ဘၣ်တၢန့ၣ် နဟ့ၣ်အီၣ်တဒုန့ၣ်တထုးလီၤနီၤ, ထီၣ်ဖိဃါနုာ်န့ၣ် နဟ့ၣ်အီၣ်တဒုန့ၣ်တထုးနီၤ, ဟ့ၣ်အီၣ်တလၢာ်တထုးလီၤနီၤ, နလဲကလၢနီၢ်ဘၣ်ခံသ့လီၤနီၤ, နာ်က့ နဘၣ်ဟ့ၣ်အီၣ်တဒုတထုးနီၤ, နမ့ၢ်ဘုၣ်အဘုၣ်ဒု 10 နဘၣ်ဟ့ၣ်အီၣ်ထု 10, ဒ်သိးအဝဲအကံလိကပှဲၤဒီးဝဲနီၤ, အကံလိမ့ၢ်ပှဲၤမး နလဲအဆၣ်ဆူဂၤ အဆၣ်နီၢ်ဘၣ်ခံသ့လီၤနီၤ, နဘၣ်ဟ့ၣ်အီၣ်တဒုတထုးနီၤ, နဘၣ်ဟ့ၣ်အီၣ်တဒုတပတီၢ်န့ၣ် တၢဝးယဲၢ်နီၤ, မၤနီၣ်နီၤ ဒီပုၢ်ဝဲၢ်, ပကလဲၤကဒီးဆူ ဒီးခံ, နီၣ်ဂံၢ်ခံနီၤ, နီၣ်ခံခါတခါန့ၣ် ခံခါတခါန့ၣ် နီၣ်ဘၣ်ခံနီၤ, နီၣ်ဘၣ်ခံ, နီၣ်ဘၣ်ခံန့ၣ် ဝဲ 115 နီၤ, 115 115 န့ၣ် 115 115 န့ၣ် နထိးန့ၣ် ကဘၣ်ပှ့ၤဒီး 15 ကံလိနီၤ, 115, 115 ဝံၤန့ၣ် နကဘၣ်တုၤလၢ 25 ကံလိနီၤ, တုၤလၢ 25 ကံလိ ခါန့ၣ် နဘၣ်ဟဲအီၤ နထိးန့ၣ် ကးတလၢ 15 ကံလိလၢတုၤလၢ 25 ကံလိ 115 နီၤ, SKM 115 နီၣ်ဂံၢ်ခံခါတခါန့ၣ် နီၣ်ဂံၢ်ထိး လၢပှ့ၤဒီး 15 ကံလိ, 15 ကံလိဒီး တုၤလၢ 25 ကံလိနီၤ, ခံထိးကတီၢ်နီၤ. နီၣ်ဂံၢ်န့ၣ် တဆူညါ သၢပတီၢ်ပတီၢ်, သၢပတီၢ်န့ၣ် နဘၣ်မ့ၢ်ဝဲ နီၣ်ဂံၢ်ခါနီၤ ဒီပုၢ်ဝဲၢ်, 1300 နီၤ, 1300 န့ၣ် နထိးန့ၣ် အကံလိကဘၣ်ပှ့ၤဒီး 25 ကံလိနီၤ, 25 ကံလိဒီး တုၤလၢကံလိ 60 န့ၣ် ဒ်နထိးန့ၣ်ပှ့ၤဒီးကံလိ 25 ကံလိမး, အဒုးအိၣ်ဒၣ် အဆၣ်တခါဝံၤနီၤ, အဆၣ်တခါဝံၤ အဆၣ်တခါဝံၤ ဒုးအိၣ်အဆၣ်တခါဝံၤ, တုၤ 25 တုၤ 60 နီၤ, တုၤလၢကံလိ 60, တုၤလၢကံလိ 60 န့ၣ် လဲၤကဒီး အဆၣ်ဆူညါန့ၣ်စးလီၤ, အဆၣ်န့ၣ်, အဆၣ်န့ၣ် နီၣ်ဂံၢ်တၢဒီးအပှ့ၤဒိၣ်နီၤ, အပှ့ၤဒိၣ်, နီၣ်ဂံၢ်ခံဒီးအပှ့ၤဆဲးလၢတစဲး, နီၣ်ဂံၢ်သၢဒီးအပှ့ၤဆဲးလၢတစဲး, နီၣ်ဂံၢ်လွံၢ်ဒီးအပှ့ၤဆဲးလၢတစဲးနီၤ, အပှ့ၤန့ၣ်ဆဲးလီၤဆဲးလီၤဆဲးလီၤ, နီၣ်ဂံၢ်တၢဒီး ပှၤကဲလၢဟါမုၢ်န့ၣ် အပှ့ၤဒိၣ်နီၤ. အဝဲနီၣ်ဂံၢ်သၢခါတခါနီၣ်ဂံၢ်တၢလၢနဘၣ်ဟဲအီၤတုၤလၢကံလိ 60 နီၤ, အဝဲကံလိ 60 မးန့ၣ်လဲၤ, အဆၣ်တ့လီၤနီၤ, တုၤလၢကံလိ 60 ဘၣ်န့ၣ် နလဲၤဒီးတသ့ဒံးဘၣ်, ဘၣ်ကွၢ်န့ၣ်နထိးနီၤ အတၢ်ဒိၣ်လီၤနီၤ. လံာ်ဆူလွံၢ်, နီၣ်ဂံၢ်လွံၢ်နီၤ, နီၣ်ဂံၢ်လွံၢ်န့ၣ် ပှၤမ့ၢ်တခါဝဲနီၤ, 1600, 1600 န့ၣ် ကဘၣ်မ့ၢ်နထိးန့ၣ် ပှ့ၤဒီးကံလိ 60 နီၤ, နထိးန့ၣ်ပှ့ၤဒီးကံလိ 60 န့ၣ် နဘၣ်ဒုးအိၣ်အဝဲနီၤ, 60 တုၤလၢ 90 နီၤ, အဝဲ 90, 90 န့ၣ် ယဲယထိးန့ၣ် ယဒုးအိၣ်တုၤလၢအဆၣ်တခါလီၤနီၤ, တုၤလၢကံလိ 60 တုၤလၢ 90 နီၤ, ယဒုးသံလီၤနီၤ, ယမ့ၢ်တဒုးသံဆါဘၣ်ဒီး ယဆါတဒီဒုနီၤ, ယဟ့ၣ်အီၤ, ယဟ့ၣ်အီၤတုၤလၢအဆၣ်တခါလီၤနီၤ, တုၤနီၣ်ဂံၢ်လွံၢ်တပတီၢ်နီၤ. ဟ့ၣ်အီၤဘၣ်ဘၣ်နီၤ ဒီပုၢ်ဝဲၢ်, အရ့ဒိၣ်ကတၢၢ်လီၤ ဟ့ၣ်အီၤမ့ၢ်တဘၣ်ဒီး နသုထိး, ဒ်သိးယတဲအသိးန့ၣ်လီၤ. ဒီးထိးန့ၣ်အရ့ဒိၣ်နီၤ ကသံၣ်ထိးကလဲာ်နီၤ, ထိးကလဲာ်န့ၣ် ဟ့ၣ်အီၤ တလါတဘျီသ့လီၤနီၤ. ဟ့ၣ်အီၤနယီန့ၣ်လၢအဆၣ်ကျါမ့ၢ်ဂ့ၤ လၢထံကျါမ့ၢ်ဂ့ၤ ကလါကမူၣ်လၢသ့, အကမူၣ်အိၣ်လီၤ နလဲၤပှ့ၤလၢ ဆၣ်နီၤ. ဝံတီပတီၢ်န့ၣ် ထိးမိၢ်, ထိးမိၢ်လၢ ထိးမိၢ်ပှၢ်နီၤ ဝံၤခီန့ၣ်, ထိးမိၢ်ပှၢ်, ထိးမိၢ်ပှၢ်လၢပကပာ်ဝဲဒၣ်အမိၢ်ပှၢ်ဖးပှၢ်ကရၢန့ၣ်နီၤ, လၢပကမၤဝဲအဖိန့ၣ်နီၤ, ပကဒုးအီၣ်ဝဲ အဆၣ်တခါနီၤ 1700 နီၤ, 1700, 1700 န့ၣ် ကဘၣ်မ့ၢ်တၢ်ထိးအကံလိ 90 ဆူဖီခိၣ်လၢတၢ်ထိးမိၢ်ပှၢ်နီၤ, 1700 နီၤ, အဝဲနဟ့ၣ်အီၤ, နဟ့ၣ်အီၤသ့လီၤဝံၤ ထိးမိၢ်ပှၢ်န့ၣ် ထိးမ့ၢ်ဖဲနထိးတဒုဒံးဘၣ်ခါန့ၣ်မး နဟ့ၣ်အီၤ, နဟ့ၣ်အီၤ အဆၣ်တခါနီၤ ထိးမိၢ်ပှၢ်ဖးပှၢ်န့ၣ်, တုၤလၢဒုလံန့ၣ်, တုၤလၢနထိးဒုလံခံလါလံန့ၣ် ခံလါလံနီၤ, နဘၣ်ဒုးအီၣ်ကဒီးဆၣ်တမျိုးနီၤ, ဒုးအီၣ်ကဒီးဆၣ်တမျိုးန့ၣ်, အဝဲ အဆၣ်တခါနီၤ ဒီပုၢ်ဝဲၢ်, 1900, 1900, အဆၣ်တခါဝဲ နဘၣ်ဒုးအီၣ်ထိးမိၢ်ဒုနီၤ, နထိးမိၢ်မ့ၢ်ဒုဒီး ခံလါန့ၣ် နဒုးအီၣ်အဆၣ်ကသ့လီၤနီၤ, 1900 နီၤ, ဒုးအီၣ်, ဒုးအီၣ်တုၤလၢနထိးအိၣ်ဖျဲၣ်အီၤတက့ၢ်နီၤ, တုၤလၢနထိးနအိၣ်ဖျဲၣ်အီၤတက့ၢ်, 1900 နီၤ မၤနီၣ်အနီၣ်ဂံၢ်န့ၣ် အိၣ်လီၤနီၤ. အဝဲနဘၣ်ဒုးအီၣ်ဒီးတုၤလၢနထိးအိၣ်ဖျဲၣ်လီၤဘၣ်, ကးလၢနထိးဒုကွၢ်ဒီးခံလါနီၤ, ထိးနဒုလၢ 4 လါနီၤ ဒီပုၢ်ဝဲၢ်, 4 လါ, 1900. တုၤလၢနထိးအိၣ်ဖျဲၣ်ဒီးလံန့ၣ် နကဘၣ်ဒုးအီၣ်ကဒါဆၣ်တမျိုးနီၤ ဒီပုၢ်ဝဲၢ်, ဆၣ်တမျိုးန့ၣ် ယကတဲပၠး ခဲလၢာ်ဘၣ်ဒုးအီၣ်တၢ်ဒုးအီၣ်ယလဲၣ်နီၤ, ဘၣ်ဃးလၢတၢ်ဒုးအီၣ်ထိးဆၣ်, ခါန့ၣ် ဘၣ်ဃးလၢ ထိးမိၢ်အိၣ်ဖျဲၣ်ဒီးဝံၤနီၤ, အဝဲထိးမိၢ်အိၣ်ဖျဲၣ်ဒီးဝံၤနီၤ, အဝဲထိးမိၢ်လၢအိၣ်ဖျဲၣ်ဒီးဝံၤန့ၣ် အိၣ်ဖျဲၣ်ဒီးနီၤ, အိၣ်ဖျဲၣ်ဒီးဟ့ၣ်အီၣ်အဖိနုၢ်နီၤ, အိၣ်ဖျဲၣ်ဒီးဝံၤဒီးဟ့ၣ်အီၣ်အဖိနုၢ်န့ၣ် နဘၣ်ဒုးအီၣ် အဆၣ်တခါနီၤ, 175 နီၤ, 175 နဘၣ်ဒုးအီၣ်ဝဲ, တုၤလၢနထိးန့ၣ် ဖးနုာ်တစုနီၤ နဘၣ်ဒုးအီၣ်တလါတပှဲၤနီၤ, တုၤလၢနထိးနဖးနုာ်တစု နဘၣ်ဒုးအီၣ်အဆၣ်တခါနီၤ, တုၤလၢနထိးမိၢ်န့ၣ် ယလၢအနုၢ်ထံကဂ့ၤနီၤ, အနုၢ်ထံကဂ့ၤဒီးအဖိကထံၣ်နီၤ, အဃိန့ၣ် ဘၣ်ဒုးအီၣ်တၢ်ဆါလီၤ. မ့ၢ်တဒုးအီၣ်ဘၣ်ဒီး နထိးန့ၣ် အမုၢ်ထံတဂ့ၤဘၣ်နီၤ. ဖဲလၢအဝဲမၤဂ့ၤဒီးနုၢ်ထံဝဲမး အါလၢနုၢ်ထံန့ၣ်ဘၣ်ဒုးအီၣ်ခါလီၤ. လၢဝဲ အဝံၤလၢာ်လံနီၤ, လၢယနၢ်ပၢၢ်ဒီး ယမၤ ယဘုၣ်ဘၣ်အသိးနီၤ, ယတဲပၠးသုတန့ၢ်ဘၣ်, ယအီၣ်အဆါဘၣ်ဘၣ်နီၤ, သုဟ့ၣ်အီၣ်အဆါမ့ၢ်တဘၣ်ဘၣ်ဒီး သုထိးန့ၣ်ကဘၣ်လဲၤဒိၣ်ဃံလီၤ, ဒီးထိးန့ၣ် ဒီးထိးန့ၣ်ကဘၣ်ဆဲးန့ၢ်ကသံၣ်ကသီဒ်နီၤ, ကသံၣ်န့ၣ်အိၣ်တဘျုးကလၢာ်ညါနီၤ, ဒ်သိးပှၤကညီလီၤဘၣ်မလဲၣ်, ထိးန့ၣ်သ့ၣ်န့ၣ်ကဲ အိၣ်ဝဲဘျီတၢ်ညၣ်အူအီၣ်ယဲ, အဘျီတၢ်ကိးတၢ်ခံ ပဒိၣ်ဘၣ်တၢ်ခုၣ်ယဲနၤ, အဃိန့ၣ် ယဲယပှ့ၤပာ်ကသံၣ်, ကသံၣ်န့ၣ် ယဃုလဲၤလၢ်နီၤ, ယဃုလဲၤလၢ်ဒီး ယသံကွၢ်လၢအံသရၣ်, အဃိဒီး အံသရၣ်တဲပၠးယၤဒီး ယပှ့ၤပာ်န့ၣ် ပှ့ၤပာ်န့ၣ်, ယပှ့ၤပာ် ယပာ်လၢတိယဲၢ်မးနီၤ, တၢ်လၢထိးဆီအကသံၣ်န့ၣ်, တုၤလၢနပှ့ၤဒီးလံန့ၣ် နဘၣ်ပာ်လၢတိယဲၢ်မးနီၤ, နပာ်လၢတၢ်ခုၣ်နီၤ, ယပာ်လၢတိယဲၢ်မးနီၤ, ထိးဖိန့ၣ်ကဲဒီးအိၣ်ဒၣ်ကသံၣ်နီၤ, ထိးဖိအိၣ်ဖျဲၣ်ဒီး သီနဘၣ်ဆဲးန့ၢ်ကသံၣ်န့ၣ် ဘၣ်ဆဲးန့ၢ် ယလၢ ယၤ အဆ့နီၤ, ယလဲၤယလဲၤနီၤ, အိၣ်လီၤနီၤ, ယပာ်ယပှ့ၤပာ်ဂၤနီၤ, မ့မ့ၢ်လၢထိးမူပှၢ်န့ၣ်ကဲဒီး ဒုတခါန့ၣ် ဘၣ်ဆဲးန့ၢ်ကသံၣ်ယလၢ တုၤလၢအိၣ်ဖျဲၣ်န့ၣ် ဘၣ်ဆဲးန့ၢ်ကသံၣ်ယလၢ, နကဲ အိၣ်လီၤ, နကဲ နကဲထဲယသကိး ဖးသံကွၢ်ယၤထဲ ဘၣ်ဃးလၢ ထိးတဒိၣ်ဘၣ်နီၤ, အဃိန့ၣ် ယကတဲပၠးဒၣ်တၢ်ဒုးအီၣ်ထိးဆၣ် အဂ့ၢ်အကျိၤ ဆံးတက့ၢ်လီၤနီၤ, ဒ်ယနၢ်ပၢၢ်ဒ်ယမၤလိဘၣ်အသိး, ဒ်ယသ့ၣ်ညါဘၣ်အသိး, ဒ်ယလဲၤခီဖျိဘၣ်အသိးဘၣ်မနုၤလဲၣ်, ဝဲနာ်က့ပလဲၤအိၣ်မၤအီၣ်တၢ်လၢ ယိၤကျါနီၤ, ပထံတၢ်တဖၣ် အကျါန့ၣ်ပကွၢ်လိ, အဝဲသ့ၣ်မၤဝဲယလဲၤယလဲၤဒီး ဟဲက့ၤ ဟဲက့ၤဒီးပမၤဒိး, ဟဲက့ၤဒီးပကွၢ်လိဒီးပဟဲက့ၤမၤဒိးလၢ လၢပကလုၢ်လီၤပသးသမူလီၤ. ဘၣ်မနုၤလဲၣ် ပအိၣ်ယိၤကီၢ်လၢပတဂၤဒီး တဂၤဒီး အတၢ်လုၢ်လီၤသးသမူနီၤ, ပနီၤနီၤဒီးမၤလၢခးလၢသံၣ်ပနီၤ ဘူၣ်ဆၣ်ဖိကီၢ်ဖိပနီၤဒီး ဒီးတမ့ၢ်ဒုးဟါ တူၢ်ငါသးလၢ ယိၤကျါဒ်န့ၣ်လီၤနီၤ. ယဲနာ်က့လၢညါယဟးတူၢ်ငါန့ၣ်ကလၢာ်န့ၣ်လီၤ. ဘၣ်မနုၤလဲၣ် ခီဖျိလၢပဟဲလီၤအိၣ် ပှၤထံပှၤကီၢ်သီသီဒီး ပတူၢ်လိာ်ပသးတန့ၢ်ဒံးဘၣ် ပကဘၣ်မၤလီၤ. ပမ့ၢ်တမၤပတအီၣ်ဘၣ် နီၢ်နီၢ်ဝဲနီၤ, သုမ့ၢ်အဲၣ်ဒိးသ့ၣ်ညါလၢ ထိးယလဲၣ်, ထိးမိၢ်နီၤ, သုမ့ၢ်အဲၣ်ဒိးသ့ၣ်ညါထိးမိၢ် ဘၣ်ဖးအဖိ ဘၣ်မၤယလဲၣ်န့ၣ် သံကွၢ်ယၤသ့နီၤ, ယကတဲပၠးသုလၢခံနီၤ, ဝံၤမ့ၢ်လၢ video ဒီးကထီတလုာ်ကပှၤ တဲဒၣ်ဒီး အစဲးထီၣ်နီၤ, အဃိန့ၣ် သံကွၢ်သ့နီၤ, လၢခံမ့ၢ်ယကတဲပၠးသု တံၤနီၤ, ဘၣ်ဃးဒီးတၢ်ဘုၣ်ထိးနီၤ, ထိးဖိန့ၣ်ဖးဒီးန့ၣ် ပဘၣ်မၤယလဲၣ်နီၤ, ပဘၣ်ဟ့ၣ်အီၤကသံၣ်ယလဲၣ်, ပဘၣ် ဒ်သိးအဝဲကဒိၣ်န့ၣ်, သံကွၢ်ယသ့နီၤ, ကထံၣ်လိာ်က့ၤသးဒီး ဆူညါဆူညါလီၤနီၤ, video ဒီး ကမ့ၢ်ဒၣ်ပှဲၤလီၤနီၤ, တၢ်ပနီၣ် မ့ၢ်ကဲန့ၣ်နီၤ, မ့ၢ်ကဲဒီးတၢ်ပနီၣ် like, share, subscribe တဂ့ၤနီၤ, လၢဖီလာ်န့ၣ်မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါနီၤ, bye bye. ပာ်ကလၢဟံၣ်အီၣ်ထိးဆၣ်လံနီၤ, ဖိမုၣ်ဒုန့ၣ်ဟံၣ်အီၣ်ဆၣ်တဘ့ၣ်လီၤ. ထိးဖိနီၤ, ထိးဖိယဲၢ်ဒုန့ၣ်, အဆၣ်ထီၣ်ကဘီၣ်န့ၣ်. ဖိမုၣ်ဒုအဃိန့ၣ် ပဟဲအီၣ်ဆၣ်တဘျုးတဘျုး, မၤမၤလီၤလံ. ဒုးအီၣ်ဝဲန့ၣ် အဘီၣ်မး ထိးဘီၣ်န့ၣ် အဒုးဃု ပလံာ်အဖိ ယီၢ်အဖိ ထိးဖိ နီၤ ဒီပုၢ်ဝဲၢ် ဟ့ၣ်အီၤဆၣ်လၢ ကပီၤဝဲတဖျၢၣ်နီၤ, တဖျၢၣ်န့ၣ် ဟ့ၣ်အီၤတနံၤခံဘျီနီၤ, တနံၤခံဘျီ, လၢဂီၤလၢဟါနီၤ. အနီၢ်ဒိၣ်လံနီၤန့ၣ်, နလၢဖိသၣ်အခါ ယနဘၣ်ဟ့ၣ်အီၤ special ဆၣ်လီၤနီၤ, ပှၤန့ၣ် ဆၣ်ဖိတဘျီဒ်အကဒိၣ်, ကဒိၣ်ချ့နီၤ. အဝဲန့ၣ်အဆၣ်ဒီးထံနီၤ, ထံတၢ်ပနီၣ်သ့ဘၣ်နီၤ, ပှဲၤထံညီတၢ်ပနီၣ်ယသံ, အဝဲထံက ဂၤန့ၣ်သံနီၤ. ဝံၤ တနံၤ ယတၢ်ဖံးတၢ်မၤဝံၤလံ ရှဲလံ, ဟ့ၣ်အီၤဆၣ်ဝံၤလံ, ဘၣ်ဟ့ၣ်အီၤလၢဂီၤတဘျီလၢဟါတဘျီ, တကီ မုၢ်ထူၣ်မုၢ်ဃ့ၢ်ဒီးဘၣ်ဟ့ၣ်ဒုးဒုးထံန့ၣ်, ပမၤကလဲၤကိးဒံးဒဲးလီၤ, ပှၤလၢအဘူၣ်ဆိးဘၣ်ဖိဒီးဟးထီၣ်ဟးလီၤ, တဟးထီၣ်ဟးလီၤ, ဒ်သိးပှၤဂၤတချုးဘၣ်နီၤ, ဟးချုးလၢ ဘျၢထီၣ်ဆၣ်ဝံၤတဝီ, လၢက့ၤ ဝံၤတဝီတုၤလၢနၣ်ရံၣ် 11 နၣ်ရံၣ်, 11 နၣ်ရံၣ် ဘၣ်ဟဲက့ၤလီၤနီၤ, ပှၤကအိၣ်လၢဟံၣ်လီၤ, ပှၤကလုၢ်ထီၣ်ထံထီၣ်ထံ, ကလုၢ်ထံအိၣ်နိဝံၤဒီး မၤန့ၢ်က့ၤအဆၣ်ဘၣ်လီၤနီၤ, တုၤလၢဟါခီ 1 နၣ်ရံၣ် 2 နၣ်ရံၣ် 3 နၣ်ရံၣ်ဒီး အီၣ်ဆၣ်သ့လီၤနီၤ, ဘၣ်မၤဒ်န့ၣ်လီၤ, ဘၣ်မၤ တၢ်ဘၣ်ဒီးတၢ်န့ၣ်တကီတကီ ဘၣ်မၤသ့ နီၤ ဒီပုၢ်ဝဲၢ်နီၤ, အရ့ဒိၣ်နီၤ, ကသံၣ်ယၤဘၣ်ဘျုးနီၤ ဒီပုၢ်ဝဲၢ်, ဘၣ်ဆဲးန့ၣ် တလါခံလါ ခံလါမ့ၢ်ဂ့ၤ သၢလါမ့ၢ်ဂ့ၤ, ပှၤလၢအီၣ်ဆၣ်မ့ၢ်တဘ့ၣ် ဘၣ်ဆဲးန့ၣ်ကသံၣ်, အဆ့နီၤ, အဆ့န့ၣ် တၢ်ပနီၣ်န့ၣ်နီၤ ဘၣ်ဘျုးန့ၣ် ပှၤလၢအဘူၣ်ထီၣ်ဖိန့ၣ် ပှ့ၤပာ်ဘၣ်သ့လီၤနီၤ, ပှ့ၤပာ်ဘၣ်သ့, အဆ့ ဒီးကသံၣ် မ့ၢ်ဘၣ်ဒီးမ့ၢ်သရၣ်ဟဲဆဲးသ့နီၤ ကသံၣ်သရၣ်, ဆၣ်ဖိကီၢ်ဖိကသံၣ်သရၣ်အိၣ်လီၤ, နာ်က့ဆၣ်ဖိကီၢ်ဖိကသံၣ်သရၣ်ဒ်ဒီး ဟဲဆဲးန့ၢ်သုဒီး သုမ့ၢ်ပှ့ၤပာ်သုဆဲးမ့ၢ်ဘၣ်သုဂ့ၤကတၢၢ်လီၤနီၤ, ကသံၣ်သရၣ်ဟဲဆဲး အပှ့ၤတဒိတကဲးနီၤ. ယဲဒုး ယဃုသ့ၣ်ညါတၢ်ယဲလီၤနီၤ, ယဃုသ့ၣ်ညါဒီး ယဆဲးတၢ်ယဲလီၤ ယဟ့ၣ်အီၣ်တၢ်ယဲလီၤနီၤ, ကသံၣ်ထီကလဲာ်နီၤ, ရ့ဒိၣ်ကသံၣ်ထီကလဲာ်, ကသံၣ်ထီကလဲာ် ကသံၣ်အါဆ့နီၤ, အဝဲသ့ၣ်မၤအိၣ်ဒီးထီကလဲာ် ကအီၣ်ဆၣ် မ့ၢ်တဘဲလီၤမးသ့ၣ်ညါနီၤ, အိၣ်ဒီးထီကလဲာ်, အန့ၣ်ဘၣ်ဟ့ၣ်အီၣ်တနံၤ, အီၣ်တနံၤလၢ တလါခံလါနီၤ, တလါခံလါ တဘျီတသ့လီၤ ကသံၣ်ထီကလဲာ်နီၤ, အရ့ဒိၣ်ကတၢၢ်နီၤ, ဒီပုၢ်ဝဲၢ်, မ့ၢ်ဒၣ် ယတၢ်လဲၤခီဖျိလၢ ယအိၣ်လၢ ထံလီၢ် ထံတဘ့ၣ်ကီၢ်တဘ့ၣ်အပူၤနီၤ, ဒီးယတၢ် ဒီးယတၢ်မၤလၢတနံၤဒီးတနံၤအဂီၢ်နီၤ, န့ၣ် တိၢ်ပၠးသုလၢ video ဖိတဆံးတစဲးတမှဲၤနီၤ, ဒီပုၢ်ဝဲၢ်လၢ မ့ၢ်သးအိၣ်ဘုဆၣ်ဖိကီၢ်ဖိ ဆံးကျၢယၤသ့လီၤ, ဆံးကျၢယၤ, ကဲဘၣ်ယၤ မ့မ့ၢ်တၢ်ထိးယၤ, မ့မ့ၢ်ဂီၤဖးဒ် ယတဘုၣ်နီတဘျီ, ယနၢ်ပၢၢ်အါဘၣ်, မ့မ့ၢ်ထိးဒ်ယနၢ်ပၢၢ် ကပိာ်ကလၢာ်လံ, ထံၣ်လိာ်သးဆူညါနီၤ video ပာ်မၤဖဲလီၤပှဲၤလီၤနီၤ, ကထံၣ်လိာ်သးဆူညါဆူညါဆူညါနီၤ.